ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤ ယပၢထီၣ်ဒီးဆ့ကညီအဘျုးတဘ့ၣ်, ဒီးဆ့ကညီတဘ့ၣ်အံၤန့ၣ် အဝဲဒၣ်ယလဲၤမၤစၢၤတၢ် ဒီးပှၤဟ့ၣ် present ယၤ ဖဲမဲၢ်တရံးန့ၣ်လီၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် ယဆ့ကညီတဘ့ၣ်ဘၣ်တဘ့ၣ်န့ၣ် အဟဲ အဂ့ၢ်အကျိၤန့ၣ် ယတိၢ်န့ၢ်လၢထီၣ်ညီဃၣ်ဃၣ်, အဃိသတးဒီးန့ၣ်ဒီး ပှၤဟ့ၣ်ယၤဒီးအိၣ်တနီၤ, ဒီးယပှ့ၤန့ၢ်ဒီးအိၣ်စ့ၢ်ကီးတနီၤ, ဘၣ်ဆၣ်နာ်က့ဒီးတၢ်တဘ့ၣ်အံၤန့ၣ် ပှၤဟ့ၣ်ယၤန့ၣ်လီၤ. ကဲ, တဂီၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ တထီဘၣ် လၢယကတဲပၠးဂုာ်တံၤသကိးသ့ၣ်တဖၣ်, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Daily News Online အဝဲကွဲးလီၤတၢ်ကစီၣ်တခါန့ၣ် ဖဲမဟါတနံၤ ဖဲ 25 3 2024 တၢ်ဆၢကတီၢ်မုၢ်ဃ့လီၤ 2 နၣ်ရံၣ် 32 မံးနံး ဖဲမဟါတနံၤန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲဒၣ် นักรบชาติพันธุ์เมียนมาอ้างยึดเมืองท่าสำคัญในรัฐยะไข่ တဲဝဲဒၣ်လၢ ကလုာ်ဒူၣ်ပှၤစိာ်တၢ်စုကဝဲၤလၢကီၢ်ပယီၤပူၤတဖု အဝဲပာ်ဖျါထီၣ်ဝဲ မၤန့ၢ်ကွံာ်ဝဲဒၣ်ဝ့ၢ်လၢအရ့ဒိၣ် လၢအအိၣ်ဝဲဒၣ်လၢပီၣ်လဲၣ်နံၤတဖျၢၣ် လၢရခၢၣ်အကီၢ်ပူၤန့ၣ်လီၤ. မ့မ့ၢ်လၢရခၢၣ်အကီၢ်ပူၤ ဒီးပှၤလၢအဟူးဂဲၤ ပှၤလၢအစိာ်တၢ်စုကဝဲၤန့ၣ်ဒုး တလိၣ်ပတဲလၢၤဘၣ်, ယဆိကမိၣ်သးပတယာ်အီၤဘၣ်လီၤ, ကဲပှၤဖဲလဲၣ်တဖုလဲၣ်န့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲဒၣ် กลุ่มนักรบชาติพันธุ์ในรัฐยะไข่ของเมียนมาประกาศยึดเมืองท่าแห่งสำคัญในพื้นที่ ပှၤစိာ်တၢ်စုကဝဲၤ လၢအဟူးဂဲၤဝဲဒၣ်လၢရခၢၣ်အကီၢ်ပူၤ တဲဝဲဒၣ် ပာ်ဖျါထီၣ်ဝဲဒၣ်လၢ မၤန့ၢ်ကွံာ်ဝဲဒၣ်ဝ့ၢ်လၢအရ့ဒိၣ်တဖျၢၣ်လၢဟီၣ်ကဝီၤဖဲန့ၣ်အပူၤန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢထံဂုၤကီၢ်ဂၤ အတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဖဲဝ့ၢ်တကူၣ်အပူၤ ကီၢ်ပယီၤ ဖဲမဟါတနံၤ ဖဲ 25 3 2024 ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢ AA အသုး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အသုဝဲဒုးသ့ၣ်ညါဝဲဒၣ် ပှၤမၤတၢ်ကစီၣ်သ့ၣ်တဖၣ်လၢ အသုဝဲမၤန့ၢ်ကွံာ်ဝဲဒၣ်ဝ့ၢ်တဖျၢၣ် ကိးဝဲဒၣ်အမံၤလၢပီၣ်တီ, ဝ့ၢ်တဖျၢၣ်အံၤန့ၣ် တဲဝဲဒၣ်ပှၤကမျၢၢ်ကအိၣ်ဝဲဒၣ်အဂၤ 2000 ဃၣ်ဃၣ် ဒီးမ့ၢ်စ့ၢ်ကီးဝဲဒၣ်ဝ့ၢ်တဖျၢၣ် လၢအအိၣ်ဝဲဒၣ်လၢပီၣ်လဲၣ်နံၤ ကၠီကၠိလီၤဝဲဒၣ်အသးဒီးဝ့ၢ်ဆံတဝ့န့ၣ် 25 ကံလိ, အဝဲန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်ဖဲ မုၢ်သၢနံၤဖဲအပူၤကွံာ်န့ၣ်လီၤ. ဘၣ်ဃးဒီး AA အသုဝဲသ့ၣ်တဖၣ် အတၢ်ဟူးတၢ်ဂဲၤန့ၣ် ပဝဲဒၣ်ပမ့ၢ်တကဲ AA ဘၣ် ဘၣ်ဆၣ်နာ်က့ဒီး တုၤမ့ၢ်လၢ ပနၢ်ဟူဘၣ်အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤဘျီန့ၣ် မၤမုာ်ဘၣ်ပသူၣ်ပသးဒိၣ်မး, ဘၣ်မနုၤအဃိသတးလဲၣ်, AA အဒုၣ်အဒါ ဒီးကညီအဒုၣ်အဒါန့ၣ် မ့ၢ်ဒၣ်ပှၤတဒူၣ်ဃီ ပှၤတဖုဃီန့ၣ်လီၤ. အဃိသတးဒီး AA မ့ၢ်မၤန့ၢ်ခူမၤန့ၢ်ဝ့ၢ် မၤနၢၤပယီၤသုးဒီး ပဝဲဒၣ်ပှၤကညီနာ်က့ ပသးခုပိာ်ပှၤခံစ့ၢ်ကီးလီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ကစီၣ်လၢကွဲးဃာ်ဝဲပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် AA အပှၤဘၣ်မူဘၣ်ဒါန့ၣ်လီၤ. မၤန့ၢ်ကွံာ်ဝဲဒၣ်ဝ့ၢ်ပီၣ်တီလံ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်လၢ တၢ်မၤန့ၢ်ဝဲပီၣ်တီ အလၢအပူၤကွံာ် တဲဝဲဒၣ် လၢအပူၤကွံာ်န့ၣ် AA န့ၣ် အသုဝဲမၤန့ၢ်ဝဲဒၣ်ဝ့ၢ်ပီၣ်တီတဖျၢၣ်အံၤန့ၣ် ဒီးပၢဝဲဒၣ်တတီၤဖိ, တတီၤဖိဘၣ်ဆၣ်နာ်က့ဒီး ဖဲလါနိၣ်ဝ့ဘၢၣ် ဖဲမဟါတနံၣ် 2023 န့ၣ်ဒီး ဖဲန့ၣ်အခါန့ၣ် တဲဝဲဒၣ် ပယီၤသုးသ့ၣ်တဖၣ်န့ၣ်နီၤ ပျၢ်ဃီၤဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် ကလုာ်ကလုာ်ကလၤလီၤ. ခးလီၤဝဲဒၣ်တၢ်လၢကလံၤကျါတအိၣ်, ခးတၢ်လၢခိသူခိၣ်တအိၣ်, ဒ်သိးဒီးကမၤန့ၢ်ကွံာ်ဝဲဒၣ်ဝ့ၢ်တဖျၢၣ်အံၤန့ၣ်လီၤ. တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး မၤဝဲဒၣ်န့ၣ်ညီ တဲဝဲဒၣ်ဒ်န့ၣ်. အဃိသတးန့ၣ်ဒီး ဖဲန့ၣ်အခါန့ၣ် ပကတဲတ့ၢ်မးလၢပယီၤသုးန့ၣ် လိၣ်ဘၣ်ဝဲဒၣ်ဝ့ၢ်တဖျၢၣ်အံၤဒိၣ်မး. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကစီၣ်တဲဝဲဒၣ်လၢ ပှၤသံကွၢ်သံဒိး ပှၤအဲၣ်ဒိးသ့ၣ်ညါစ့ၢ်ကီးဝဲဒၣ်လၢပယီၤသုးပဒိၣ်တကပၤန့ၣ် မ့ၢ်ကတဲဝဲဒၣ်ကလဲၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပယီၤပဒိၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး တဲဝဲခါခါအံၤ အသုဝဲတပာ်ဖျါထီၣ်အတၢ်ထံၣ် ဘၣ်ဃးဒီးတၢ်မၤန့ၢ်ဝ့ၢ်ပီၣ်တီတဘျီညါအံၤနီတမံၤဒံးဘၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်ကကန့ၣ်, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် လၢပယီၤတကပၤ အသုဝဲန့ၣ် တအဲၣ်ဒိးပာ်ဖျါဝဲဒၣ်ဘၣ်. ယဆိကမိၣ်သးလၢ ကမ့ၢ်တၢ်မ့ၢ်တၢ်တီလီၤ. ဘၣ်မနုၤဃိသတးလဲၣ် တၢ်ကစီၣ်တခါအံၤန့ၣ် လၢ X အပူၤသနာ်က့ ပှၤကွဲးလီၤဝဲဒၣ်ခုၣ်လံလူကလးက့လီၤ. ကွဲးလီၤဝဲဒၣ်ခုၣ်လံလူလီၤ ဒီးဝ့ၢ်တဖျၢၣ်အံၤန့ၣ် လီၤဂာ်ဘၣ်ယၤ မ့ၢ်ဝ့ၢ်လၢအရ့ဒိၣ်န့ၣ် ဘၣ်မနုၤဃိသတးလဲၣ် ဝဲအိၣ်လၢပီၣ်လဲၣ်နံၤ ပမ့ၢ်ဘၣ်ကွၢ်ကဒါက့ၤ လၢတရူးတကပၤန့ၣ် အကီၢ်န့ၣ် ပမ့ၢ်ဘၣ်ကွၢ်လၢ map န့ၣ် တရူးအကီၢ်န့ၣ် အိၣ်လၢတၢ်ဆၢခိၣ် ဒ်သိးဒီးယတဲတ့ၢ်လံအါစုအါဘျီအသိးနီၤ အဝဲ ဖျးလီၤဝဲဒၣ်ကျဲလိၤလိၤဖဲန့ၣ်န့ၣ် ကတ့ထီၣ်ဝဲဒၣ်ကျဲဖးဒိၣ် လၢတရူးအကီၢ်တၢ်ဆၢလာ်တကပၤ ကလဲၤဝဲဒၣ်ဆူပီၣ်လဲၣ်ပူၤ ကဘၣ်ခီဖျိဝဲဒၣ်ရခၢၣ်အကီၢ်အံၤလီၤ. အဃိန့ၣ် ထဲကျဲမုၢ်ကျဲဘိန့ၣ် တကးဒံးဘၣ် ပထံၣ်ဘၣ်လၢလီၢ်ကဝီၤဖဲန့ၣ်န့ၣ် တရူးသနာ်က့ အဲၣ်ဒိးဘျၢလီၤဝဲဒၣ် အမုၢ်ကျိၤဝဲၤကွာ် အဲၣ်ဒိးတ့ထီၣ်ဝဲဒၣ်ကဘီသန့ဖးဒိၣ်ဖဲန့ၣ်တခါ ဒ်သိးဒီးတရူးအတၢ်ဖိတၢ်လံၤဟဲလီၤလၢတရူးကီၢ်န့ၣ် ကဟးထီၣ်ဝဲဒၣ်လၢပီၣ်လဲၣ် ဖဲဟီၣ်ကဝီၤအဝဲန့ၣ်အပူၤ အဃိသတးဒီး အဲၣ်ဒိးတ့ထီၣ်ဝဲဒၣ်ကဘီသန့ဖးဒိၣ် တီၢ်တၢ်ဖိတၢ်လံၤန့ၣ်အတၢ်လၢအကလးသ့ၣ်တဖၣ် အချံသန့ဖဲန့ၣ်န့ၣ်လီၤ. အဃိသတးဒီးန့ၣ် လီၢ်ကဝီၤဝဲန့ၣ် ပယီၤသ့ၣ်တဖၣ်သနာ်က့ အဲၣ်ဒိးပၢဝဲ ဘၣ်မနုၤဃိသတးလဲၣ် လိၣ်ဘၣ်ဝဲဒၣ်ကျိၣ်စ့လၢတရူးအအိၣ် ထဲကျဲမုၢ်ကျဲဘိတကးဘၣ် ထဲတရူးကဆှၢထီၣ်ဆှၢလီၤတၢ်ဖိတၢ်လံၤတကးဘၣ် ဟီၣ်ကဝီၤအဖဲန့ၣ်န့ၣ် မ့ၢ်စ့ၢ်ကီးဝဲဒၣ် gas အကျိၤ ဒီးသိအကျိၤ လၢဘၣ်တၢ်တဝံးန့ၢ်ဝဲဒၣ်လၢပီၣ်လဲၣ်ပူၤ လၢကီၢ်ပယီၤပီၣ်လဲၣ်ပူၤဖဲန့ၣ်န့ၣ် က့ၤကွံထီၣ်ခိၣ်ခံကဒါက့ၤဝဲလၢတရူးအအိၣ် က့ၤလုၢ်အီၣ်ဝဲဒၣ်တရူးလၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ် ဝ့ၢ်ဖဲန့ၣ်တကပၤန့ၣ်လီၤ. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ် ပယီၤအတၢ်ဘၣ်ဘျုးအကျဲဖးဒိၣ်တကျိၤ လၢတအဲၣ်ဒိးပျၢ်ကွံာ်ဝဲဒၣ်ဘၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် မ့မ့ၢ်ထွံၣ်န့ၣ်ဒီး ပကအီၣ်ဒိမးလၢအသုဝဲသ့ၣ်တဖၣ်န့ၣ် အ့ၣ်ဃာ်ဝဲဒၣ်တၢ်ညၣ်တလိၣ်န့ၣ် တဘၣ်သးပျဲလၢတၢ်ညၣ်တလိၣ်န့ၣ် ကလီၤတဲာ် လီၤလၢပှၤအစုပူၤဘၣ်န့ၣ်လီၤ. အဃိသတးဒီးပထံၣ်ဘၣ် တရူးန့ၣ် အါစုအါဘျီ အသုဝဲသ့ၣ်တဖၣ်မၤဃံးထီၣ်ဝဲဒၣ်ပယီၤပဒိၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဲၣ်ဒိးတဲဝဲဒၣ်လၢ ပတၢ်ရ့လိာ်လၢတရူးဒီးပယီၤအဘၢၣ်စၢၤန့ၣ် မ်အသုတဟးဂီၤတဂ့ၤ. အဃိန့ၣ် တရူးအတၢ်ဘၣ်ဘျုးလၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် အံးထွဲကွၢ်ထွဲန့ၢ်ပှၤ ကဟုကယာ်ဃာ်န့ၢ်ပှၤတက့ၢ်. တဲဝဲဒၣ်ဒ်န့ၣ် တဲဝဲအမ့ၢ်လီၤ တဲဝဲဒၣ်တလီၢ်လီၢ်တလီၢ်လီၢ်လီၤ. အဃိသတးဒီးန့ၣ် ပသ့ၣ်ညါဘၣ်လၢတရူးန့ၣ် အဝဲ တမ့ၢ်လၢအကနၢ်ဟူပှၤ ရခၢၣ်ဖိပှၤ လၢကျဲလၢအ gas အကျိၤ အသိအကျိၤ လၢကျဲမုၢ်ကျဲဘိအကျိၤသ့ၣ်တဖၣ်န့ၣ် တမ့ၢ်လၢကကနၢ်ဟူဝဲထဲန့ၣ်တၢ်ဘၣ်. တၢ်လၢကနၢ်ဟူဝဲဒၣ်အဒိၣ်ကတၢၢ်န့ၣ် အသုဝဲသ့ၣ်တဖၣ်အမုၢ်ကျိၤဝဲၤကွာ်လီၤ. အတၢ်ဖိတၢ်လံၤမ့ၢ်ဟးထီၣ်ဘၣ်လၢပီၣ်လဲၣ် ဒ်သိးဒီးယတဲတ့ၢ်လံလၢညါအသိး မ့ၢ်ဟးထီၣ်ဝဲလၢအံၤတကပၤန့ၣ် တၢ်ဘိမး မ့ၢ်ဟးထီၣ်ခိၣ်ခံကဒါက့ၤလၢ အဝဲဒၣ် Japan လၢ Korea လၢ North Korea တကပၤန့ၣ် အတၢ်ယံၤဒီး ယံၤတၢ်ဘိကီးဘၣ်. အဃိသတးန့ၣ် အဝဲစူၣ်လီၤဝဲဒၣ်ကျဲတဘိန့ၣ် အတၢ်ဘူးဘၣ်အီၤကတၢၢ်လီၤ. အဃိသတးဒီးန့ၣ် အိၣ်ဃုာ်ဒီးအတၢ်ဘၣ်ဘျုးသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလီၤ. အဃိန့ၣ်ဒီး အသုဝဲသ့ၣ်တဖၣ် ဘၣ်ယိၣ်ဝဲဒၣ်လၢအမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကဟးဂီၤ ဒီးခဲခါအံၤ ဝ့ၢ်သ့ၣ်တဖၣ်န့ၣ် လီၤကဒါက့ၤဒီးလၢအဝဲရခၢၣ်အစုပူၤတဘျီ အဃိသတးန့ၣ် ယဆိကမိၣ်သးလၢ တရူးသနာ်က့ ကဘၣ်ကၠီၣ်လီၤအသးလီၤ ကဘၣ်မၤက့ၤဝဲဒၣ်ဒ်လဲၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. လၢအကတၢၢ်ဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တဲဝဲဒၣ်လၢ ပမ့ၢ်ဘၣ်ကွၢ်ကဒါက့ၤ လၢအပူၤကွံာ် 5 နံၣ် 6 နံၣ် 7 နံၣ်န့ၣ်ဒီး တဲဝဲဒၣ်တၢ်ဆၢကတီၢ် 3 နံၣ်အတီၢ်ပူၤန့ၣ် လီၢ်ကဝီၤဖဲန့ၣ်န့ၣ် ပယီၤသုးဒီးရခၢၣ်သုးန့ၣ် ခးလီၤဝဲဒၣ်အသး ဒိၣ်ဒိၣ်မုၢ်မုၢ် ကံကဲလီၤ တဲဝဲဒၣ်. ခီဖျိလၢအသုဝဲသ့ၣ်တဖၣ်တၢ်ခးလီၤသးန့ၣ်ဒီး ပှၤလၢဘၣ်တူၢ်ဝဲဒၣ်တၢ်ဒဲးဘးပၢပၢန့ၣ် အိၣ်ဝဲဒၣ်ပှၤ Rohingya သ့ၣ်တဖၣ်န့ၣ် ပယီၤသုးနုာ်လီၤလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် တၢ် Rohingya န့ၣ် တၢ်ပမ့ၢ်တဲလိာ်တၢ်ဝဲကဲကီၤလၤတဖု လၢအိၣ်ဆိးဝဲဒၣ်ဖဲန့ၣ်န့ၣ် ဖးယံာ်လံ. ဘၣ်ဆၣ်သနာ်က့ဒီးန့ၣ်ဒီး ပယီၤဒီးတပာ်ပနီၣ်အီၤလၢအဝဲမ့ၢ်ပှၤထံဖိကီၢ်ဖိဘၣ်. တၢ်ဒုးကဲထီၣ်ဘျီဒီး ပယီၤလူၤတီၢ်လူၤဒိဝဲ Rohingya သ့ၣ်တဖၣ်န့ၣ် စံၣ်ဖျိးဝဲဒၣ်လၢ Bangladesh အကီၢ်န့ၣ် အဂၤလၢကကွဲၢ်ညါ. အဃိသတးဒီးတုၤလၢခါအံၤဘၣ်န့ၣ် တဟဲက့ၤဘၣ်လၢအသုဝဲသ့ၣ်တဖၣ်အထံအကီၢ် အဒၢးအလီၢ်ဒံးဘၣ်န့ၣ်လီၤ. အဃိသတးဒီးတနီၤန့ၣ်ဒီး စံၣ်ထီၣ်ကွံာ်ဝဲဒၣ်လၢပီၣ်လဲၣ်ပူၤ, လၢပီၣ်လဲၣ်ပူၤဘၣ်အိၣ်ဝဲဒၣ်ဒီနွံဒီလါတနီၤနီၤန့ၣ်ဒီး သံတဲလၢကဘီပူၤအိၣ်, အဃိသတးဒီးမ့ၢ်ပှၤတဖုလၢ ဘၣ်တၢ်ဆီၣ်တံၢ်မၤနၢၤအီၤန့ၣ် ပမ့ၢ်တဲတ့ၢ်မးလၢ လီၤသးကညီၤဖးဒိၣ်ညါက့ၤ ပဝဲဒၣ်ဘၣ်တၢ်ဆီၣ်တံၢ်မၤနၢၤပှၤဒုးမ့ၢ် ဘၣ်ဆၣ်နာ်က့ဒီးပဂုာ်ကျဲးစၢးပဒုးပတြီဆၢလီၤ. ဒ်သိးဒီးပအိၣ်မူကသ့အဂီၢ်, အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢ AA မၤန့ၢ်ဝဲဒၣ်ဝ့ၢ်ပီၣ်တီၤ ဖဲ 25 သီ အသုဝဲသ့ၣ်တဖၣ် ပာ်ဖျါထီၣ်ဝဲဒၣ်ဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.